ကဲ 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 လၢမုၢ်တဟါညါအံၤ တိၢ်နီၣ်လိာ်ဒီးသးဒီးဖုဖုနီၣ်တယၢ်ဒီးလံနၤ. ဖုဖုနီၣ်တယၢ်ကတဲ ကတၢၢ် ကတဲကတၢၢ်ဂုာ်သု မ်သူကနီၣ်ဒီးနီၢ်နီၢ်ခၣ်ရံၣ်အဖိခွါဖါသူၣ်ဂဲၤ ဖါသူၣ်ဂဲၤနၤ လၢ လွံၢ်ယုၢ်တယုၢ်န့ၣ် အဖိခွါဖါသူၣ်ဂဲၤတဂၤန့ၣ် အတၢ်လၢပျၢၤနၤ, ဒီးပှၤလၢကနၣ်ဘၣ်ဖုဖုတၢ်တဒူၣ်ဒီး ဝံသးစူၤသးပ့ၤနီၣ်ကိးလဲၣ်ကိးဆဲးစၢၤတဂ့ၤ, ဒီးဟ့ၣ်ဂံၢ်ဟ့ၣ်ဘါဘၣ်ဖုဖုက့ၤ, ဖုဖုမၤအီၣ် YouTube သီယါန့ၣ် ဖုဖုကတဲလိာ်ကွဲဒီးပၠးထံၣ် တၢ်နၤ ပကလဲၤလၢတၢ်လၢပျၢၤလီၤ. တၢ်အဝဲအိၣ်ဃုာ်ဝဲဒၣ် ဒီးနီၢ်နီၢ်ခၣ်ရံၣ် က့ၤအိၣ်ဝဲဒၣ်လၢအဟံၣ်အဃီဒီးအဖိခွါန့ၣ်, အဖိခွါန့ၣ်န့ၣ် ပှၤဘၣ်ဒီးတကျံၤပှၤလၢနီၢ်ဆံးခါလီၤန့ၣ်, တၢ်အိၣ်ဖျဲၣ်လီၤဝဲသီသီခါ အဖုဒါလီၤကၢ်ဝဲနွံဘ့ၣ် ဟီၣ်ခိၣ်လီၤဖျိနွံပျၢ်ညါက့ၤ အပၢ်ကွၢ်ဒုးပှၤဝဲအံၤဒုး မ့ၢ်ဒိၣ်ထီၣ်ဒုးဘၣ်ဒီး ကနၢၤထံနၢၤကီၢ်နၤပှၤအံၤ, အပၢ်အဲၣ်ဒိးစါပၠးအီၤန့ၣ်, အနီၢ်ဆံးဒံးလီၤ ပှၤတၢ်တဂီၤန့ၣ် မံဂဲၤထၢၣ်ဝဲဂီၤဂီၤ မ်သူကနီၣ်န့ၣ် ကိးထီၣ်ဝဲအဖိခွါဖါသူၣ်ဂဲၤန့ၣ် ကဲ တဲလၢအဖိခွါလဲၤပျၢ်ပၢ်ခံ ပၢ်ကလဲၤကျီသ့ၣ်တခိၣ် အဖိခွါပျၢ်ထီၣ်ဝဲအခံန့ၣ်, ဖိခွါပျၢ်ထီၣ်အခံ လဲၤလဲၤလဲၤဝဲဒၣ်လၢ ဂၢ်ဖးဒိၣ်ပူၤန့ၣ်, တဲလၢအဖိခွါန့ၣ် အိၣ်ခိးယၤဖဲအံၤ, အဝဲလဲၤထီၣ်ဝဲဒၣ်လၢ တၢ်လူၢ်ခိၣ်တၢ်လူၢ်လ့ခိၣ်ယၤန့ၣ်ဘၣ်ဒီး အဖိခွါအိၣ်ခိးဝဲအီၤဖဲတၢ်လူၢ်ခီၣ်ထံးန့ၣ် တၢ်ဝဲထီၣ်ကိးဝဲသ့ၣ်န့ၣ် ကိးဝဲဃီသူဃီဂီၤတဒူၣ်န့ၣ် ယဆိကမိၣ်ဘၣ်ဒီး အဖိခွါဃီဒုးတမ့ၢ်လၢနီၢ်ဒိၣ်ဒံးထဲန့ၣ်တီၤဒံးဘၣ်န့ၣ်, တၢ်ဝဲကိး ကိး ကိးဝဲသ့ၣ်န့ၣ် ကိးစူၤလီၤဝဲလၢ အဖိခွါအိၣ်န့ၣ် ကိးဝဲသ့ၣ်ခိၣ်န့ၣ်ကးလီၤဝဲန့ၣ် သ့ၣ်ကးလီၤဝဲဘျိဘျီ အဝဲဆၢထၢၣ်ကွၢ်ကၠိလီၤဝဲဒၣ်န့ၣ်, ဆိကမိၣ်ဝဲဒၣ်ဒုး မ့ၢ်ဖိဝဲန့ၣ်ဒုးကဘၣ်သံ, တၢ်သ့ၣ်ကးလီၤလိၤလိၤဖဲအအိၣ်ဒီး အဝဲတကနၣ်ဃုာ်လၢၤဘၣ် အဝဲဘျံးခိၣ်ဝဲက့ၤ, က့ၤဘျီဒုးအဖိခွါန့ၣ်အိၣ်ခိးဝဲအီၤန့ၣ် အဖိခွါခိးခိးခိးတကဲလၢၤ ခိးတကီလၢၤအုဝဲဒီး တၢ်မုၢ်ဟဲထီၣ်ဖးဖီမူလံဒီး ယပၢ်တဂၤဒီး တဟးက့ၤလီၤနီတဘျီလၢၤ. လၢန့ၣ်ခီ အပၢ်က့ၤတုၤလၢဟံၣ်လံ အပၢ်အိၣ်ဃဲ က့ၤတုၤဘျီဒီး အမါစံးအီၤဒီး နဖိခွါမး သ့ၣ်ညါလဲၣ် တဲဝဲ ဟးက့ၤကၢ်လၢခံန့ၣ် တဲဝဲ. တၢ်ခိးပၢ်တကဲတကီလၢၤဘျီဝဲ ပယီၤထီၣ်ဝဲသ့ၣ်တခိၣ်န့ၣ်ဒီး အဒိးအလၣ်ဘျံးခိၣ်ဟးက့ၤဝဲန့ၣ်, ဟးက့ၤဝဲရူၤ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  ဟးက့ၤတအုးလီၤဝဲသ့ၣ်ဒီး ဘီ အပၢ်ကွၢ်လီၤ ပၢ်ဖုးညီနၤ က့ၤကိးမိၢ် ပၢ်ဟးက့ၤလံဧါ ဒီးနပၢ်ဒီးဟးက့ၤတုၤမး တစိၤဖိလံမး တဲဝဲ. အံၤဒီးတဲဝဲ လဲၤကိးသ့ဒီး အိၣ်ခိးမၤအီၤဘျဲခိးဒီး တဲဝဲ, ယမ့ၢ်သ့ၣ်ညါ ယဟးက့ၤယီၤန့ၢ်ဝဲအီၤတုၤလၢထး တဲဝဲ. အမိၢ်ပလဲၤကွၢ်လီၤထံၣ်အံၤ ဒီးယဖိတဂၤဒီးနီၢ်ဆံးခိၣ်ဒီး ယီၤပသီသ့ၣ်ဒီခိၣ်ညါ, ယီၤမးဒီးအဒိးလၣ်န့ၣ် ပှၤ တုၤန့ၣ်တဘျီဒုး အပၢ်ကွၢ်ဘျါ ပၢ်တတဲလၢၤဘၣ်. ပှၤဝဲဒုး မ့ၢ်ဖိသၣ်ခွါမ့ၢ်ဒိၣ်ခဲကီၢ်ဒုး ကနၢၤဒုၣ်နၢၤဒါနၤ ပှၤအံၤဒုး ဝဲတတဲဘၣ်. တုၤန့ၣ်တဘျီန့ၣ်န့ၣ်လၢ အဝဲဒၣ်ဃိၣ်ဝၣ်လၢန့ၣ်တပၤန့ၣ် လၢထံကျိဝၣ်လၢ ဃိၣ်လီၢ်ဝၣ်လၢန့ၣ်တပၤန့ၣ်န့ၣ် ဘၣ်ဒီး အပၢ်န့ၣ် သ့ၣ်ညါသ့ၣ်ခိးဝဲဒၣ်ဒီး နဲကၠူမုၣ်န့ၣ် နဲကၠူမုၣ်နာ်က့ အဖိအိၣ်မါအိၣ်လံယဲၢ် ဘၣ်ဒီးအိၣ်ဒီးအဖိမုၣ်တဂၤန့ၣ် တဲလၢ အဝဲဒၣ်အဖိမုၣ်တဂၤန့ၣ်န့ၣ် အိၣ်လၢအိၣ်လီၤထံၣ်ဃီန့ၣ်န့ၣ် ဟီၣ်တထံၣ်လီၤ. ဟီၣ်တထံၣ်န့ၣ်န့ၣ် တဟီၣ်လၢၤဘၣ် နဲတုၤလၢအမၤသးအသ့လိာ်ကွဲန့ၣ် အသ့လိာ်ကွဲနာ်က့န့ၣ်န့ၣ် ဘၣ်ဃးလၢပှၤပိာ်ခွါန့ၣ် တတဲဝဲတၢ်ဒီးပှၤနီတဂၤဘၣ်. တၢ်တုၤန့ၣ်တဘျီန့ၣ်န့ၣ် မိၤသူကနီၣ်န့ၣ် အိၣ်လၢအနူၢ်န့ၣ်န့ၣ် ကွဲးသၢန့ၢ်ဝဲဒၣ်နဲကၠူမုၣ်အလ့ၣ်န့ၣ် ခရဲ ခရဲ တဲလၢနဲကၠူမုၣ်န့ၣ် နဖိအိၣ်လံဧါ. နဲကၠူမုၣ်တဲ ကွဲးသၢကဒါန့ၢ်အီၤ ယဖိအိၣ်လံ အပိာ်မုၣ် ကဲ တုၤန့ၣ်တဘျီကွဲးသၢန့ၢ်ဝဲဒၣ် နတဘၣ်ဟးဒုးခါဒီးပှၤကညီလၢအဂၤနီတဂၤတဂ့ၤတဲဝဲ, နကဘၣ်ဒုးခါဒီးယဖိခွါလီၤတဲဝဲ. ကဲ နဖိမုၣ်န့ၣ်န့ၣ် မ့ၢ်နယုၢ်န့ၢ်က့ၤအမံၤကါလဲၣ်, သံကွၢ်ဝဲဒၣ်န့ၣ် ယဖိမုၣ်န့ၣ် ယယုၢ်န့ၢ်အမံၤလၢ နီၢ်တယၢ်, နီၢ်တယၢ်န့ၣ်. မ့ၢ်ကန့ၣ်န့ၣ် တဲဝဲဒၣ် နဘၣ်ဒုးခါဒီးပှၤကညီနီတဂၤဘၣ်, ခါခါအံၤန့ၣ်န့ၣ် အသုတမ့ၢ်လၢဘၣ်ဖီဘၣ်သၣ်ဒံးဘၣ်အဃိန့ၣ်န့ၣ် ကဒုးအိၣ်ဆိအီၤဒ်အံၤလီၤ. တုၤန့ၣ်တဘျီ အဝဲ နဲကၠူမုၣ်န့ၣ်တဲလၢ အဖိမုၣ်န့ၣ်န့ၣ် နမ့ၢ်ဒိၣ်ထီၣ်ထီထီၣ်န့ၣ် ပှၤပိာ်ခွါလၢနဂီၢ်န့ၣ်န့ၣ် ပၢ်ဝဲဒၣ်ဒုး ပၢ်အီၣ်ဒီပၢ်န့ၢ်နၤဝံၤလံ တဲဝဲ. ဒီးတဲလၢအပၢ်အိၣ်ဆူလီၤ, အိၣ်လၢမုၢ်ထီၣ်တခီန့ၣ် တဲဝဲ. တမ့ၢ်လၢ အဝဲဒၣ် ပှၤဂၤဒ်အဖိဘၣ် တဲဝဲ, စီၤပၤအဖိခွါက့ၢ်လီၤ တဲဝဲ. ကဲဝဲဒၣ်ယသရၣ်လၢညါန့ၣ်န့ၣ် အပုၢ်အဖိခွါ တဲဝဲ. အဖိမုၣ်ဃီဒုးတၢ်တထံၣ်ဘၣ်လၢမဲာ်ဒီး မ့ၢ်ဒိၣ်တၢ်ဂ့ၤ အဒိၣ်တၢ်ဝါ အတယာ်ဝဲတဘၣ်. တုၤန့ၣ်တဘျီဒုး မိၤသူကနီၣ်ဒီးအဖိခွါဖါသူၣ်ဂဲၤန့ၣ် အိၣ်နၤ အဖိခွါဒီးဘၣ်ဒီးလိၤဘိဖိထီၣ်ညီက့ၢ်နၤ. လၢန့ၣ်တခီန့ၣ် နီၢ်တယၢ်နာ်က့ဘၣ်ဒီးလိၤဘိဖိထီၣ်က့ၢ်. တၢ်တုၤန့ၣ်တဘျီဒုး ဝဲတဲလၢအဖိခွါန့ၣ် အဲၣ်ဒိးစါပၠးဒီးအဖိခွါ အတၢ်သူၣ်ဒူသးဒူန့ၣ် တဲလၢအဖိခွါန့ၣ် ကဲ ဖိခွါ မ့ၢ်ဒ်န့ၣ်န့ၣ်န့ၣ် ပကလဲၤဃုခးအီၣ်တၢ်တဲဝဲ. ယိးထီၣ်ဝဲဒီးချံဒီးပျၢ် တုၤန့ၣ်တဘျီလဲၤဝဲန့ၣ် လဲၤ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 ဝဲဒၣ်တုၤလၢပှၢ်ဖးဒိၣ်ပူၤန့ၣ် ထံၣ်ကၠိဝဲတၤဃီၤဖျါလၢလ့ခိၣ်န့ၣ်ဘၣ်ဒီး လၢလ့တကိးပူၤယါန့ၣ်န့ၣ် ဖျါကၠိဆံးကိးလီၤနဲမဲာ်တလဲးတဒု ကဲ တဲလၢအဖိခွါအံၤ ယကခးနီၤ တဲဝဲ ခိးလဲၤထၢနၤနီၤ တဲဝဲ. အိၣ်တၢ် မိၤသူကနီၣ်သ့ၣ်တၢ် သ့တၢ်ဒုးတၢ်ယၤ သ့ချံသ့ပျၢ်ဒီး ဝဲခးဝဲထံၣ်ဃီ တၤဃီၤဒုးဘၣ်, ဘၣ်ဘျီတဲလၢအဖိခွါန့ၣ် လဲၤ လဲၤထၢန့ၢ်, အဖိခွါလဲၤလီၤဝဲန့ၣ်, ဖိခွါလဲၤကွၢ်တၢ်ခးဝဲတီတီ ဖဲအခိၣ်တဒိပူၤန့ၣ်, ပၢ်ဧၢ တဲဝဲ, အဝဲအဖိခွါလဲၤတုၤဒီးတၢ်တၤဃီၤခးဒီးအသွံၣ်လီၤဝဲ, အဝဲဘျံးခိၣ်ဟးက့ၤကဒါတတွံၢ်တၤဃီၤဒုးန့ၣ် ဟးက့ၤထီၣ်တုၤလၢအပၢ်အိၣ်ဘျီ အပၢ်တဲအီၤ ယမၢလဲၤဟံးန့ၢ်တၤဃီၤ လဲၤထၢတၤဃီၤဒီး နတဟးက့ၤကၠီၣ်နမၤယါလီၤ. အိ တဲဝဲ ပၢ်တၢ်ယကၠီၣ်တမုာ်, ကဲနိၣ်သွံၣ်လဲၤလဲၤခးကွၢ်လၢအသွံၣ်တလီၤဘၣ်န့ၣ်မး တဲဝဲ. ဒီးခးသွံၣ်တလီၤဘၣ်ဒီး ခးယါလီၤ တဲဝဲ, ခးပယါတထံၣ်တဲလၢအဖိ, OK တဲဝဲ သးခး ထံဃီဟးဟးဒီးဝဲ ထံကၠိဒီးဝဲတဒုဒီးတဘိယ့ၢ်ဘၣ် နဲသိးယံၤ နဲဘၣ်ဒီးကယံၤ နဲသိးဒီးအပၢ်ထံၣ်ခးဝဲတဒုန့ၣ် ကဲတဲဝဲပၢ်အံၤ ယကခး ခိးလဲၤထၢနၤတဲဝဲ အဝဲသူထီၣ်ချံအီၤ ခးဝဲဒ်အီၤတီတီ အနၢၤန့ၣ်ထၢဒ်အီၤ တၢ်ဃီၤဒုးလီၤထံးခံတၢၢ်သံ တဲလၢအပၢ်န့ၣ်လဲၤ နလဲၤကွၢ်ပၠးအသွံၣ်တလီၤဘၣ်တဲဝဲ အပၢ်လဲၤဝဲန့ၣ် အပၢ်လဲၤတုၤကွၢ်ဒီးအသွံၣ်တလီၤဘၣ်တပှၢ်တၢၢ်ဒီး ကွၢ်ဝဲပျၢ်တဘိန့ၣ် တၢ်ဖျိတဂၢၢ်ဝဲလၢတၢ်ဃီၤအနၢၤန့ၣ် အိၣ် မ့ၢ်ယဖိဒုးရၤနီၣ်မ့ၢ်ယၤတစဲးဖိန့ၣ် ဝဲဆိကမိၣ်ဝဲဒၣ်န့ၣ် ပၢ်တတဲအါဘၣ်, ဘျံးခိၣ်ဟးက့ၤကၠီထီၣ်တၢ်ဃီၤဒုန့ၣ်, ဟးက့ၤတုၤတၢ် တ့ၤအီၣ်ဖီအီၣ်ဝဲဒၣ်ဝံၤဘျီဒုး အဖိခွါဃီဒုးဘၣ်ဒီး က ဖိသၣ်ခွါဝဲလၢမုၢ်ဘီလီၤလဲဖးဒိၣ်ဖးထီညါက့ၤဘၣ်ဒီးဖးသူၣ်ဝဲန့ၣ် ကဲ တဲလၢပၢ်ယကဟးပှၢ်လီၤ တဲဝဲဒၣ်တဘျီညါအံၤ, ယိးထီၣ်ဝဲဒီးချံတဘ့ၣ်ဒီးပျၢ်လီၤမီပူၤန့ၣ် တလီၤမီဒ်တဂၤန့ၣ် လဲၤ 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 လဲၤဝဲဒၣ်လၢပှၢ်ပူၤန့ၣ်န့ၣ် ကၠိကွၢ်ကၠိဝဲဒၣ်လၢအဟၢန့ၣ် ပှၤ အဝဲ ပှၤတဂၤဒုး အဝဲ မ့ၢ်လဲၤကွၢ်ကၠိဝဲလၢအဟၢန့ၣ် ထံၣ်ကၠိဝဲပှၤဒၢးတဖျၢၣ်န့ၣ်ဒီး မ့ၢ်အိၣ်လၢဃီသူဃီဂီၤအကၠိၣ်န့ၣ် ဒီးပှၤဒၢးဖျၢၣ်ဒီးဆိကမိၣ်ဝဲဒီး မ့ၢ်အိၣ်လၢဃီသူဃီဂီၤအကၠိၣ်ညါဒီးမၤကၢ်လီၤ, အိၣ်သ့ဧါ ထီၣ်သ့ဧါ. အလဲၤတုၤဖဲပှၤဒၢးဖျၢၣ်န့ၣ်ခီၣ်ထံးအိၣ် ထံၣ်နီၤအိၣ် အိၣ် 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 ပှၢ် အကစၢ်ဟးက့ၤလံနၤဧၢ, တဖုၣ်ဘၣ် ပှၤတဂၤန့ၣ် ဟးက့ၤယါတညၢ တညၢ တညၢ ဟးက့ၤတအုးလၢအဒဲ ထံၣ်နီၤတဲ ထံၣ်အီၤကွၢ်လီၤ ဖးသူၣ်ဝဲဒီး ဒီးတဲဝဲဒၣ် သိ နကလဲၤနကက့ၤဆူလီၤ အံၤ ဟးက့ၤယီၤဝဲဒီးကဆီတအံၤတဒု တအုးလီၤဝဲဒၣ် ဖီဝဲဒၣ် ဖးသူၣ်ဂဲၤအီၣ်ဝဲဒီးန့ၣ် ပှၢ်အစုအီၤဒီးဖးထီ အခီၣ်အီၤဒီးဖးထီလီၤ ပှၤတဂၤန့ၣ် ပှၢ် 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 ဒီး တဲဝဲဒၣ်ဒီး အအံၤ နကလဲၤနကက့ၤဆူလဲၣ် တဲဝဲ အံၤ တဲဝဲ ယတလဲၤယတက့ၤနီတဘျီဘၣ် တဲဝဲဒၣ် အိၣ်ဒၣ်တၢ်ယ ဟးကွၢ်ဒီးတၢ်ဖိတၢ်လံၤ ယဟးဃုအီၣ်ဃုအီၣ်ယၤအံၤလီၤ တဲဝဲ. အၢ တဲဝဲဒၣ် ဒီး နဲဒၣ်နအိၣ်လၢပှၢ်ပူၤဒီးနအိၣ်တဂၤလီၤ တဲဝဲ. အၢ ယအိၣ်တဂၤလီၤ တဲဝဲ. ယအိၣ်ယတမူတကိးတအိၣ်ယဲဘၣ်. အၢ တဲဝဲ မ့ၢ်ဒ်န့ၣ်ဃီဒီး ပဟးပျၢ်လီၢ်ခံဝံၤလီၤ. အၢ ပျၢ်လီၢ်ခံဒီးပျၢ် ပျၢ်ထီၣ်လီၢ်ခံကိးလိာ်သးလၢသိၣ်န့ၣ် တၢ်ဝဲလဲၤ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 ဝဲဒၣ် ဘၣ်ဒီးအတၢ်န့ၣ် မုၢ်ကခံးလီၤထီၣ်ကၠီလဲၤတုၤတၢ်တလိၣ်န့ၣ် အံၤ တဲလိာ်သးမုၢ်ခံးလံ တဲဝဲဒၣ်တဘျီညါ မၤကဲၤလီၤဝဲမ့ၣ်အူဖးဆါဒီး မံဝဲတၢ်တကိးတခါန့ၣ်ပူၤန့ၣ် အိၣ်စၢ်ဒ်သိးဒီးသ့ၣ်ယ့ၢ်လီၤ သ့ၣ်လၢ်ယ့ၢ်လီၤဘၣ်ဒီး ပှၤတၢ်ဖးလဲၢ်ဒီးတၢ်ကဟုဘၢ ကလီၤဝဲဒီးမ့ၣ်အူဒီးပှၤ ဘၣ်ဒီးမ့ၣ်အူကိၢ်သွးဘၣ်အီၤဒီး အတၢ်ပတဲထီၣ်ဝဲတၢ်ဒီး ဒီးသုကလီၤမ့ၣ်အူလၢယနၢ်ကုဖၢလၢ်အံၤ တဲဝဲ တၢ်ကိၢ်သုတသ့ၣ်ညါအီၤ တဲဝဲ. အံၤ ကွၢ်ပှၤတဂၤဒီး တဆံးဂီၢ်ဆံးနီၤ ဆိကမိၣ်လၢသ့ၣ်ထူၣ်ဒီး ဒီးအနၢ်ကုတဘ့ၣ်ဒီးတအံၣ်ဂီၢ်မး အံၤ ဒီးသိၣ်ဒီးတဲဝဲ ပတထံၣ်နၤက့ၤဒီး တဲဝဲ ပဆိကမိၣ်လၢသ့ၣ်ထူၣ်ဒီး သ့ၣ်ထူၣ်ယၤသ့ၣ်ထူၣ်တဲဝဲ ဒီးလၢမုၢ်ခံးတၢ်ဟးသုကလဲၤသုက့ၤဆူလီၤ တဲဝဲ. အံၤ တဲဝဲဒၣ် ယဟး ပဟးဃုအီၣ်ဃုအီၣ်ယၤ တဲဝဲ. ဒီးနဲဒၣ်နအိၣ်လၢပှၢ်လၢ်ကျါတဂၤလီၤဒီး နအိၣ် ဒီးမတၤတဂၤလီၤ တဲဝဲ. ယအိၣ်တဂၤအံၤ တဲဝဲ ယအိၣ်ယတမူတအိၣ် ယတကိးတအိၣ်ယဲၢ်ဘၣ် တဲဝဲ. ဒီး တိၢ်က့ၤဒီးသုဒီး တဲဝဲ ပတဲဒၣ်ဒီး ပတကိးအိၣ်ညီမုၢ်ညီဒီး တဲဝဲ. မ့ၢ်ကါဒဲး ပပျၢ်လီၢ်ခံဝံၤလီၤ တဲဝဲ. ဒီတကိးသၢဂၤဒီးပျၢ်လီၤဝဲခံန့ၣ် ပှၤက့ၤ တဲက့ၤဟးလၢသးဟံၣ် တဲဝဲ. ပှၤက့ၤတၢ်ဂုၤလၢဟံၣ်ဘျီ တၢ်လဲၢ်နၢ်တဂၤန့ၣ်န့ၣ် အီၣ်တဖျၢၣ်န့ၣ်န့ၣ် ဘုသးဝါလၢာ်ဝဲသၢနၢ်န့ၣ်, မ့မ့ၢ်လၢတၢ်ထီစုထီခီၣ်တဂၤန့ၣ် အီၣ်တဖျၢၣ်န့ၣ် ဘုသးဝါလၢာ်ခံနၢ် ပှၤ အပၢ်ပျဲၢ်ဖီက့ၤမ့ၤတကဲလၢာ်ဒီး အပှၤသၢဂၤဒုးပှၤတလိၤညါဘၣ်. အိၣ်ဒီး အိၣ် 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 အိၣ်ဝဲဒၣ်န့ၣ်ဘၣ်ဒီး လၢနဲစုမုၢ်အဖိမုၣ်န့ၣ်န့ၣ် အဝဲ ကီၤလၤဝါဒိၣ်နၤဒ့တဒူၣ်န့ၣ်န့ၣ် တၢ်ဟဲထံၣ်အတၢ်ဒီး တၢ်ဃ့ဖျီဝဲအတၢ်ဒီးကစီၤပၤဖိခွါယ့ၤ တဲဝဲ ယဒုးဖျီသုဒုးတသ့ဘၣ် တဲဝဲဒၣ်. ယဖိမုၣ်ဒုး အကဲဝဲဒၣ် မ့ၢ်အပျီၣ်အတၢ်ပိာ်ခွါအိၣ်လံ တဲဝဲဒၣ် ယအီၣ်ဒီပာ်န့ၢ်အီၤလၢအနီၢ်ဆံးခါန့ၣ်န့ၣ် ဃ့နတၢ်တန့ၢ်ဘၣ် ဃ့နတၢ်တန့ၢ်ဘၣ်ယၤဒုးကဘၣ်ဒုးနၤလီၤ တဲဝဲဒၣ်. နဒုးပှၤမ့ၢ်နၢၤန့ၣ်န့ၣ် ပတဟံးလၢၤနဖိမုၣ်ဘၣ် တဲဝဲ. နဒုးပှၤမ့ၢ်တနၢၤဘၣ်ဒုး တဲဝဲဒၣ် အဝဲ နဖိမုၣ်ဒုး နကဘၣ်ဒုးခါဒီးပကစီၤပၤဖိခွါလီၤ. ဒီးပတဂၤဒီးနဲစုမုၣ်ဃီဒီး ပဒုးကနၢၤဝဲလဲၣ်အံၤဒုး တုၤန့ၣ်တဘျီန့ၣ်န့ၣ် ကဲဝဲကွဲးသၢထီၣ်ဝဲလံလၢ မိၢ်သူကနိအိၣ်န့ၣ် တၢ်ဧၢ, တၢ်ဧၢ, တဲဝဲဒၣ် ခါခါအံၤဒုး တၢ်ကိၢ်တၢ်ဂီၤလၢယဂီၢ်ဒုးအိၣ်လံ, တဲဝဲဒၣ်. ဒီးဘၣ်မတၤဒုလီၤ, မတၤဒုကိၢ်မတၤဒုဂီၤအိၣ်လီၤ, တဲဝဲ. တဲဝဲဒၣ် ခါခါအံၤဒုး ကီၤလၤဝါဒုး ကဟဲဒုးဒီးယၤလီၤ, တဲဝဲဒၣ် ဒ်သိးဒီးပလဲၤလီၤအိၣ်ဖှိၣ်လၢညါန့ၣ်န့ၣ် ကီၤလၤဝါတဒူၣ်န့ၣ်န့ၣ် လၢအမၤသံနကၠီကွဲၢ်ကွီၢ်လၢညါန့ၣ်န့ၣ် ပှၤတဒူၣ်န့ၣ် တဲဝဲဒၣ် ကဟဲဒုးယၤလီၤ. အဝဲဃ့ဝဲဒၣ်ယဖိမုၣ်အဃိန့ၣ်န့ၣ် ယတဒုး ယတဟ့ၣ်ဒုးခါဒီးအစီၤပၤဖိခွါဘၣ်အဃိ အဝဲကဟဲဒုးယၤလီၤ, တဲဝဲ ခါခါအံၤန့ၣ် နကဘၣ်မၢနဖိခွါဟဲဒုးစၢၤယတၢ်, တဲဝဲ. တုၤန့ၣ်တဘျီဒီး မိၢ်သူကနိန့ၣ် တဲလၢအဖိခွါဖါသူၣ်ဂဲၤန့ၣ်, ဖါသူၣ်ဂဲၤဧၢ, ခါခါအံၤန့ၣ် နကဘၣ်လဲၤဒုးစၢၤနမံၤပှၢ်အတၢ်, တဲဝဲ. အံၤဒီးယမံၤပူၤမံၤပှၢ်အိၣ်ဆူလဲၣ်, တဲဝဲ, နမံၤပှၢ်အိၣ်လီၤ, တဲဝဲ, နၤအံၤန့ၣ် ယအီၣ်ဒီပာ်န့ၢ်နၤဒီး နဲစုမုၣ်အဖိမုၣ်နီၢ်တယၤ, တဲဝဲဒၣ်, နကဘၣ်ဟံးဒီးနီၢ်တယၤလီၤ, နဟံးဒီးပှၤဂၤန့ၣ် တန့ၢ်ဘၣ်, တဲဝဲ. ခါခါအံၤန့ၣ် ပှၤကဟဲဒုးအပၢ်, တဲဝဲ, နကဘၣ်လဲၤဒုးစၢၤအီၤ. ဒီးနၢ်ဟူဘၣ်လၢအမံၤလီၤဒုး မ့ၢ်အဒိၣ်တၢ်ဂ့ၤ အဒိၣ်တၢ်ဝါ မ့ၢ်အနါဒ့ဝ့ၢ်ဧါ နါဒ့ပီၢ်ဧါဒုး တသ့ၣ်ညါဘၣ်ဝဲဒုး ဘၣ်လဲၤဒုးဒီးလဲၤဒီးယ့ၣ်လီၤ. ကိးထီၣ်ဒီးအပျဲၢ် အတကိးခံဂၤန့ၣ် လဲၣ်နၢ်တဂၤ ထီစုတဂၤ ပျးဟီၣ်လိၣ်ခံသၢဂၤလဲၤ လဲၤလဲၤတၢ်မုၢ်အီၤကဲတၢ်တဂီၤန့ၣ်န့ၣ် မုၢ်ထူၣ်ထီၣ်န့ၣ်န့ၣ် ပှၤကဟဲဒုးအီၤလီၤမး. အဃိန့ၣ်န့ၣ် ဖါသူၣ်ဂဲၤလဲၤဝဲန့ၣ် လဲၤလဲၤလဲၤခီဝဲဒၣ်ဃိၣ်လိာ်ကျိန့ၣ် ပှၤဒီးဃိၣ်လိာ်ကျိလၢညါဒုး ကဖးဒိၣ်ယဲၢ်ဂၤသု, သုသ့ၣ်ယဆိကမိၣ်နီၢ်ကဖးဒိၣ်ဖးထီ, တၢ်ခီဃိၣ်လိာ်ကျိတုၤဒီး လဲၤခီဃိၣ်လိာ်ကျိဂၤဘျီဒုး တၢ်အုးထီၣ်လၢနဲစုမုၣ်အဝ့ၢ်ဘျီဒုး ကဲ တဲဝဲဒၣ် ဆိလဲၣ် ပှၤလၢကဒုးနၤတဒူၣ်န့ၣ်အိၣ်, ပဝဲဒၣ်ဒုးပဘၣ်သးဒုးတၢ်လံ တဲဝဲဒၣ်. တုၤန့ၣ်တဘျီဒုး အဝဲအိၣ်ခိးတဲဝဲ တကၠိၢ်ဖိန့ၣ်ဟဲတုၤလီၤန့ၣ် စုမုၢ်တဲအီၤ, ပှၤဆ့ၣ်နီၤအိၣ်တအီဘၣ်မီၢ်တကတၢၢ်ဒံးဒီး ပှၤမုၢ်မဲာ်ခံးလီၤညီတခီပၤ အိၣ် ကီၤလၤဝါဒိၣ်နၤဒ့ဟဲလံနၤဧၢ, ဟဲလၢမူတၢ်ဖးဖီဟဲ, ဟဲလၢဟီၣ်ခိၣ်အီၤဟဲလီၤ ဟဲထံဃီသၢကထၢ, ကဲ တဲလၢ အဝဲ ထီစုန့ၣ် လၢတၢ်ဖးဖီတဒူၣ်န့ၣ် နၤဒုး ထံဃီဝဲတဲကဒါလၢလဲၣ်နၢ်န့ၣ် ဖဲတၢ်တီၤလိၤ ဟဲ အတတုၤလီၤဟီၣ်ခိၣ်ဘၣ် ဟီၣ်ခိၣ်ဘၢၣ်စၢၤဒီးတၢ်အိၣ်ဘၢၣ်စၢၤတဂ့ၢ်န့ၣ်န့ၣ် တဲဝဲဒၣ် ဒုးနၤ မ့မ့ၢ်လၢဟီၣ်ခိၣ်န့ၣ် ယကဒုး ထံဃီန့ၣ် ထီစုဆၢထၢၣ်ထံဃီတၢ်နီၢ်ဖးထီဒီးဖျိလၢတၢ်အၢၣ်ဖၢခိၣ်ဒံးဒီး ကီၤလၤဝါဟဲထီစုယါလီၤတဲာ်ကယၢ် ထံဃီ လၢတၢ်အၢၣ်ဖၢလၢ်တကထၢန့ၣ် လဲၣ်နၢ်ဝါဒီးအနၢ်ဖးလဲၢ်န့ၣ် တဖျၢၣ်တဆံ လီၤတဲာ် တဖျၢၣ်တဆံ လၢဟီၣ်ခိၣ်န့ၣ် ဖးသူၣ်ဂဲၤထုးထီၣ်ဒီလၢကသ့ၣ်ခိၣ်န့ၣ် အကျီထံၣ်န့ၣ် သံဘျ့ၣ်ဘျ့ၣ်ဟီၣ်ခိၣ်ဖၢခိၣ်န့ၣ်န့ၣ် ပှၤကၠိၣ်လဲၤလဲၤ အစုဘုးတၢ်ဝဲနီၣ် ပှၤသွံၣ်န့ၣ် ဃ့ထီဒီးနၤတိၢ်ခံန့ၣ် တၢ်ဟးက့ၤထီၣ်ဝဲဒၣ်လၢ အမံၤပှၢ်ဟံၣ်ခီၣ်ထံးန့ၣ် ဒုးဝဲဒၣ်နၢၤဘျီ သံလၢာ်ဘျီ ပှၤ တုၤန့ၣ်တဘျီဒီး အဝဲဘှၣ်လီၤစုတန့ၢ်လၢၤဒီး အဝဲနဲစုမုၢ်န့ၣ် တဲလၢဖိမုၣ်နီၢ်တယၢ်န့ၣ် ဖိမုၣ်ဧၢ, လဲၤဘျဲန့ၢ်နဝၤအစုန့ၣ် တဲဝဲ. ဒီးတထံၣ်ဘၣ်နီတဘျီလၢဖိလၢဝၤဒီးယါလဲၣ်. အဝဲချီထီၣ်ဝဲထံချီဒီးရၤလီၤဝဲနီၢ်တယၢ်န့ၣ် ဘၣ်ဒီးခိၣ်သၣ်ဃံဆူၣ်ဂ့ၤဘၣ်န့ၣ် ရၤလီၤဝဲခိၣ်သၣ်ဃံဆူၣ်န့ၣ် ဘၢအကစၢ်န့ၣ်လဲၤလီၤဝဲလဲၤဘျဲန့ၢ်ဖါသူၣ်ဂဲၤနၤတိၢ်ခံန့ၣ်, ဖါသူၣ်ဂဲၤဟီဒုးကွၢ်ယၤန့ၣ် တထံၣ်မဲာ်သၣ်ဒီးမ့ၢ်ဒိၣ်တၢ်ဂ့ၤဧါ မဲာ်ဘျီၣ်ဧါ နါဘျီၣ်ဧါတယၤတဘၣ် တၢ်ပၢ်မၢဟဲဒုးစၢၤဒီးဒုးယံာ်လီၤဘၣ်ဒီး နါကိၢ်ယံာ်လီၤ ယဆိကမိၣ် တုၤန့ၣ်တဘျီဒုး အဝဲ ပှၤမၤန့ၢ်အစုဝံၤဘျီဝဲဘျံးခိၣ်ဝဲက့ၤ က့ၤခီဒီးဃိၣ်လီၢ်ကျိန့ၣ် ပှၤက့ၤဝဲတုၤဘျီအိၣ်ဘှံးအိၣ်သါဒီးဘျီဒုး လ့ၤတုၤဒီးအပၢ်တဘ့ၣ်ဒီးလံ, ရၣ်ဧၢ, တဲဝဲဒၣ်, ကီၤလၤဝါဒုးသးတမုာ်ပှၤဒံးဘၣ်, အဝဲကဟဲဒုးပှၤဒံး, တဲဝဲဒၣ်. လ့ၤဟးက့ၤတုၤပိာ်မံနီၤအိၣ်ဘှံးဒီး ပၢ်မၢလီၤလဲၤဒီးလဲၤဒီး ဘျဲလဲၤခီတဲာ်ဝဲထံဃိၣ်လီၢ်ကျိန့ၣ် လဲၤခီတဲာ်ဝဲဃိၣ်လီၢ်ကျိ လဲၤဃီၤဝဲဒၣ်တအုးဘျီဒီး ဆူလဲၣ် ကးဝဲဒၣ်အိၣ် ဟဲတုၤလံဧါ, ပှၤမံၤပှၢ်တဲအီၤ ဘိကတုၤလံ ပိာ်ဆံၣ်နီၤဒီး ဟၢနၤ မုၢ်မဲာ်ခံးလီၤဒီးတခီပၤဒီးလံ, ဟဲဒီးတထံၣ်န့ၣ် အါနီၢ်လီၢ်ဒီး ထီစုဆၢထၢၣ်ယါဒီးလီၤ လၢတၢ်အၢၣ်ဖၢခိၣ် တၢ်အၢၣ်ကျါတကထၢန့ၣ် မ့မ့ၢ်တၢ်အၢၣ်ဘၢၣ်စၢၤဒီးဟီၣ်ခိၣ်ဘၢၣ်စၢၤလဲၣ်နၢ်ယါဒီးနၢ်ဖးလဲၣ်န့ၣ် တထံၣ်တဂၤ တထံၣ်ဆံ ထံၣ်ခံဆံ လၢဟီၣ်ခိၣ်န့ၣ်န့ၣ် ယါဒီးယ့ၢ်လီၤနၤဝဲဟီဒီး ယါထံၣ်သံဒီးလၢာ်ကၠီ, ပှၤ စုဃ့ စုဘုးတၢ်ဒီးဒီးပှၤသွံၣ်န့ၣ်န့ၣ် မၤဝဲတသ့တဘၣ်လၢၤဘၣ်. ကဲ တဲစုမုၢ်တဲလၢဖိမုၣ်နီၢ်တယၢ်န့ၣ် လဲၤလီၤဘျဲန့ၢ်နဝၤစုန့ၣ် တဲဝဲဒၣ်. တုၤန့ၣ်ဘျီနီၢ်တယၢ်ကၠီဟီၣ်ဒီးဒီးထံချီဒီးရၤလီၤဒီးဒီးခိၣ်သၣ်ဃံဆူၣ်န့ၣ် ဘျဲန့ၢ်ဝဲ အဝဲ ဖါသူၣ်ဂဲၤအတၢ်တိၢ်ခံန့ၣ် တထံၣ်ဝဲမဲာ်သူမဲာ်သၣ်ဘၣ်တယာ်ဝဲတဘၣ်ယံၤဘၣ် ဖါသူၣ်ဂဲၤဃီဒီး ဘျဲ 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 ဘျဲဝဲဒၣ်လီၤဆှၣ်ဘျီဘျံးခိၣ်က့ၤဒီး ဘျံးခိၣ်က့ၤဒီးဘျီ က့ၤတုၤဒီးဆ့ၣ်နီၤဘျီဒုး ကီၤလၤဝါလ့ၤတုၤဒီးတဘ့ၣ်သးတမုာ်ဒံးဘၣ် တဲဝဲ ဟဲဒုးဒံး လၢဒဲးဟီနဲစုမုၣ်ကွဲးသၢန့ၢ်ဒီးမီၤသူကနီၣ်တဘ့ၣ်ဒီး သးတမုာ်ဒံးဘၣ် တဲဝဲဒၣ် ကဘၣ်ဒုးဒံး တဲဝဲဒၣ်. တုၤန့ၣ်ဘျီန့ၣ် မီၤသူကနီၣ်လဲၤတဲဒီးဖိခွါဖါသူၣ်ဂဲၤဒီး နကဘၣ်ဒုးဒံး တၢ်ဒုးတဝံၤဒံးဘၣ် တဲဝဲ ခါအံၤပှၤဟဲဒီးလံ ဒီးမ့ၢ် တလီၢ်လီၢ်တလီၢ်လီၢ်မၤဘၣ်ပံၣ်လၢာ်ကၠီလီၤ. ဒီးပိာ်မုၣ်ဒီး တဲဝဲ ပတထံၣ်ဘၣ်မဲာ်သၣ်နီတဘျီဒံးဒီး ပဘၣ်လဲၤဒုးန့ၢ်မးယီၤကိာ်အံၤ မ့ၢ်အမ့ၢ်န့ၢ်ဘၣ်ဒီးပှၤခဲကိာ်မ့ၢ်အကဃးဃ့ညါ တဲဝဲ ယကကွၢ်ပယၤတထံၣ် တဲဝဲ. ပအိၣ်ဒီးကျဲလဲၤဒီးသၢဂၤန့ၣ် လဲၤ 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 တၢ်အုးဘျီကးဒီးလၢမံၤပှၢ်နဲစုမုၣ်ဆူလဲၣ် အိၣ်ခိး တဲဝဲ ဟဲဘိကတုၤလံ တဲဝဲ. တဆံၣ်နီၤဘၣ်ဒံးဒီး ပကဆီၣ်လီၤစုဒီးပှၤ ဖၠၣ်ညါန့ၣ် မ့ၢ်ကဲတၢ်အၢၣ်ဘၢမုၢ်န့ၣ် ခံးကွံာ်ထံဂီၤ တုၤန့ၣ်ဒီးဘျီတုၤလံဒံး ထီစုဆၢထၢၣ်ယၤဒီးယ့ၢ်လီၤနၤ, လၢလဲၢ်နၢ်တဂၤယၤဒီးယ့ၢ်လီၤ တၢ်ဖးဖီတကုာ်န့ၣ်, ဖါသူၣ်ဂဲၤနုာ်လီၤကျီ ကျီ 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 တၢ်ဖၠၣ်ဖိဘျီတၢ်ကပီၤဟီၣ်ဟူနၤ ကွၢ်ထံၣ်န့ၣ် ကီၤလၤဝါသံညါလီၤပအါပြၣ်ထံဂီၤ, တုၤန့ၣ်တဘျီန့ၣ် နီၢ်တယၣ်န့ၣ် ဆိကမိၣ်အၢၣ်ဒီးပိာ်ခွါတဂၤအံၤ မ့ၢ်ယတမၤဘၣ် ယဂ့ၢ်တပူၤဘၣ်ညီလၢ် တၢ်အံၤ, ဆိကမိၣ်ယတဟံးဖိဟံးဝၤဘၣ်ဒီး တုၤန့ၣ်တဘျီဒီး အဝဲခွံထီၣ်ဝဲခိၣ်ဘျ့ညါကလၤ ပှၤဒိၣ်ပိာ်မုၣ်ဂ့ၤမး နီၢ်တယၣ်န့ၣ် တၢ်ဝဲဟဲစံၣ်လီၤဘျဲန့ၢ်ဝဲဖါသူၣ်ဂဲၤနတိၢ်ခံဒဲးရဲၣ်န့ၣ်, ဘျဲဘျဲဘျဲန့ၢ်ဝဲလီၤဆှၣ်လၢာ်ဘျီဒီး ဖါသူၣ်ဂဲၤဘျံးခိၣ်ကက့ၤဘျီဝဲဖီၣ်တံၢ်ဃာ်ဒီးက့ၤတဂ့ၤ တဲဝဲဒၣ်, လဲၤထီၣ်အိၣ်ဘှံးလၢဟံၣ်ပူၤတဲဝဲ အီၣ်မ့ၤအီထံဝံၤမးက့ၤတဲဝဲ အိၣ်ဖါသူၣ်ဂဲၤခီဒုးကွၢ်နီၢ်တယၣ်ဂ့ၤညီက့ၤနၤဘၣ်ဒီး, တၢ်ပာ်အီၣ်ဒီပာ်န့ၢ်အီၤလံက့ၤဒီး, လဲၤထီၣ်လဲၤထီၣ်ဝဲသၢဂၤန့ၣ်, တၢ်ဝဲခံဂၤအီၣ်ဘုသးဝါလၢသၢနၢ်တဂၤခံနၢ်တဂၤ, ပှၤဘၣ်ဖီဝဲတဖီ ပှၤတုၤန့ၣ်တဘျီဒီး ဒီးဝဲနဲကၠူမုၣ်ကွဲးသၢန့ၢ်ဝဲဒၣ် ကီၤလၤဝါလ့ၣ်န့ၣ်, ကဲ, ခါခါအံၤန့ၣ် နသုကဒုးဒံးဧါ ကးဝဲ တုၤန့ၣ်ဘျီကီၤလၤဝါကွဲးသၢန့ၢ်အီၤ အု ဒုးနၤတနၢၤလၢၤဘၣ်, ဖၠၣ်ညါဒုးဟ့ၣ်စိနၤလံ. မ့ၢ်ဟ့ၣ်စိယၤန့ၣ် ဘၣ်ဃးလၢနပျဲၢ်ဖိပျဲၢ်လံၤအကၠိၣ်တဒူၣ်န့ၣ် နကဘၣ်ဟဲထုးန့ၢ်က့ၤခဲလၢာ်လီၤ. နမ့ၢ်တဟဲထုးဘၣ်ဒီး ကနၢအုၣ်ဖဲတၢ်တလိၣ်အံၤဒီး ယၤဒုးယကဘၣ်ဝၢ်လီၤဒုးနၤဒီဝ့ၢ်လီၤ တဲဝဲ. ပှၤကီၤလၤဝါခီဒုးပျံၤဘၣ်ညီနဲကၠူမုၣ်ယဲနၤဘၣ်ဒီး ကရီဟဲထုးန့ၢ်က့ၤဝဲအပျဲၢ်ဖိပျဲၢ်လံၤအကၠိၣ်တဒူၣ်န့ၣ်လၢာ်ကၠီ တုၤန့ၣ်တဘျီ တၢ်တုၤန့ၣ်တဘျီဝဲထုးဝဲဒၣ်ဝံၤဘျီဒုး ဖါသူၣ်ဂဲၤန့ၣ် အဝဲ နီၢ်တယၣ်န့ၣ် တဲလၢဖါသူၣ်ဂဲၤ တဘျီညါအံၤ ယကလဲၤပျၢ်နခံလီၤ တဲဝဲဒၣ်. ဒီးနကလဲၤပျၢ်ယခံယါလီၤ တဲဝဲ. တဲဝဲဒၣ် ဘၣ်ဒီးယၤအံၤ ယတမၤတနၤဘၣ်ဒုး ယဂ့ၢ်တပူၤဘၣ်မး တဲဝဲဒၣ် ယပၢ်ဒုး တဲပာ်ယၤလၢအီၣ်ဒီပာ်န့ၢ်ယၤဒီးနၤလီၤ. အဃိန့ၣ်န့ၣ် ယကလဲၤပျၢ်နခံလီၤ တဲဝဲဒၣ်. လဲၤဒီးလဲၤယၤ မၤဘၣ်ဧါ. တုၤန့ၣ်တဘျီဝဲလဲၤဝဲန့ၣ် လဲၤလဲၤဝဲတုၤလၢဘီၣ်သူကနိဒီး နီၢ်နီၢ်ခါရ့ဟံၣ်ဘျီဒုး တၢ်မံၤပှၢ်ခံန့ၣ်ထံၣ်ထီၣ်ဘျီ ကမဲာ်ကမိၢ်တၢ် အဝဲလဲၤထီၣ်တုၤဘျီန့ၣ်န့ၣ် မၤကဆှဲကဆှီန့ၣ် မံၤပှၢ်လီၢ်မံလီၢ်ဂဲၤ အဝၤလီၢ်မံလီၢ်ဂဲၤဝံၤဘျီဒုး ဖီအီၣ်မ့ၤဖီအီၣ်ထံ ဆ့ၣ်နီၤအီၣ်မ့ၤအီၣ်ထံ မုၢ်ဟါဘျီဒုးမံဝဲန့ၣ် မံဘျီဒုးပှၤဖျီဝဲအသုးဒီးဖါသူၣ်ဂဲၤန့ၣ် ဖျီဘျီထီၣ်ပှၢ်ဝဲ အိၣ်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 ဝဲဒၣ်အဒၢနၤ တၢ်ဒၢတဘျီဒုး အဝဲအိၣ်ဝဲတယံာ်တမီၢ်ဘၣ်ဘၣ်ဒီး အဖိဆံးအိၣ် အိၣ်လီၤဒီးတဂၤအပိာ်ခွါအံၤလီၤန့ၣ် အပိာ်ခွါဘျီဒုး ဘၣ်လၢနီၢ်တယၢ်န့ၣ်လၢအဟံၣ်န့ၣ် အဝဲဘုၣ်ဝဲဒၣ်ဒီးထိး ဖးတခိၣ်ယ့ၣ် အမဲန့ၣ်ထီၣ်ကျီၤနၤဒ့ နမ့ၢ်ဃံၤလၢပ့ၤကၠိပှၤဃံၤဝဲဒၣ်တခါန့ၣ်န့ၣ် အိၣ်ဝဲဒၣ်နွံဃံၤန့ၣ် ထိးတဒုတဒုန့ၣ် တၢ်တုၤန့ၣ်ဘျီဒုးဝဲ နီၢ်တယၢ်န့ၣ် တဲဝဲဒၣ် ယဖိခွါအံၤ ယကယူၢ်န့ၢ်အမံၤလၢယထိးဖးအမဲလီၤ တဲဝဲဒၣ်. တၢ်အထိးတခိၣ်န့ၣ်န့ၣ် တခီလၢ အနီၢ်ဆံးန့ၣ်န့ၣ် အမိၢ်ပၢ်ဘုၣ်ပာ်န့ၢ်အီၤမး ယူၢ်န့ၢ်ဝဲအဖိခွါမံၤလၢဝါထိးမဲ ဝါထိးမဲန့ၣ် အိၣ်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 ဝဲဒၣ်ဒီး ပှၤဝဲအိၣ်အဖိဝံၤန့ၣ်န့ၣ် တအိၣ်ဆူၣ်အိၣ်ချ့လၢၤဘၣ်နၤ ဘီလဲၣ်ဘီလီၤတဂၤန့ၣ် တၢ်ဆူၣ်တၢ်ချ့ဒီးတအိၣ်ယံၤဘၣ်ဘၣ်ဒီး အံၤ တဲလၢအဝၤန့ၣ်ဘၣ်ဒီး ယအိၣ်တၢ်လီၢ်ဖဲအံၤတကဲတယၤဘၣ် တဲဝဲ က့ၤအိၣ်ဝံၤယၤလၢ သးမိၢ်သးပၢ်အိၣ်န့ၣ် အဝဲက့ၤအိၣ်ဂုာ်ဝဲလၢအမိၢ်ပၢ်အိၣ်န့ၣ် က့ၤအိၣ်နာ်က့ၤ နီၢ်တယၢ်န့ၣ် ဆိက့ၤဘီလဲၣ်ဘီလီၤမၤသးဘၣ်ဒီးဟဲနီၣ်ဘၣ်ဒီးအသးတဒၢဒီး အဝဲဖါသူၣ်ဂဲၤခီဒုးဘၣ်လ့ၣ်လၢာ်ဝဲဝ့ၢ်ခံဖျၢၣ်န့ၣ် ဘၢၣ်စၢၤန့ၣ်ကဘၣ်ခီဒီးဃိၣ်လီၢ်ကျိန့ၣ် အခီမးမးဘျီဘၣ်ဒီးဝဲသးတစူၤလၢၤက့ၤဘၣ် တဲလၢ လဲၣ်နၢ်ဒီးထီစု ဟ့ၣ်ပတီတဲာ်ဃိၣ်လီၢ်ကျိဝံၤလီၤတဲဝဲ ပတီတဲာ်အီၤဘျီဒုး တဲဝဲ ပလ့ၣ်လၢာ်ဘၣ်ဘီၣ် ပကဘၣ်ခီထံပလိၤကဘၣ်ကၠီၣ်မးတဲဝဲ ဝဲတီက့ၤလီၤတၢ် လဲၣ်နၢ်တဂၤန့ၣ် အဝဲ ပာ်ကဲဝဲဒၣ် တပှၢ်ဒါန့ၣ်လၢအနၢ်ကု ဃုမဲာ်လိၣ်လီၤတဘၣ်ဒီး တၢ်ထံကျိ ဃိၣ်လီၢ်ကျိဖးဒိၣ်ဒီတဘိညါတဲလၢ ထီစုန့ၣ် ပာ်ကဲနခီၣ်ဒီးနစုလၢမဲာ်လိၣ်လီၤဝံၤလီၤတဲဝဲ ဖိဝဲတဂၤဃီညီယံာ်လီၤဘၣ်ဒီး ပာ်ကဲဝဲလၢမဲာ်လိၣ်လီၤဒါလီၤဝဲဘျီဒုး လၢ အဝဲလဲၣ်နၢ်န့ၣ် တဲ လိၣ်ဘၣ်ဟီၣ်ခိၣ်ယကခူၣ်လၢယမဲာ်တီထံၣ်တဲဝဲ ခူၣ်ဝဲဟီၣ်ခိၣ်န့ၣ် ဖျးတထံၣ် ဒ်သိးကါခူၣ်ကမါဒူၣ်န့ၣ်တဘျုးဘၣ်ဒီး အီၣ်ဝဲတီခူၣ်ခူၣ်ခူၣ်ဝဲဒၣ်ဃိၣ်လီၤကျိကတဲာ်လီၤန့ၣ် အတၢ်အိၣ်က့ၤချံတဘ့ၣ်လီၤဘၣ်ဒီးကတဲာ်န့ၣ်န့ၣ် အိၣ် ပှၤကမျၢၢ်ဖိဒူၣ်န့ၣ်ကွၢ်အၢ ဖါသူၣ်ဂဲၤတဂၤတီတီဃိၣ်လီၢ်ကျိတဘိဒုး မ့ၢ်တ့ၢ်ဘ့ၣ်ဒုး ထံဒုးကလၢၢ်ဘၢပှၤ ကလၢၢ်ဘၢပထံပကီၢ် ဝဲဒုးပကသံခဲလၢာ်လီၤဝဲ ဘၣ်လဲၤတဲာ်ဖျဲးလီၤဝဲဒုး ဟဲစံၣ်ဝဲလံၤ လံၤလံၤလၢအဝဲ အမါအိၣ်တခီပၤန့ၣ်ဘၣ်ဒီး ဖါသူၣ်ဂဲၤဧၢ, တဲဝဲ နမါဆိးက့ၤနမါကသံလီၤ တဲဝဲ, က့ၤကွၢ်မ့ၢ်ချ့, အါလါ, တဲဝဲ, သံဒၣ်ဝဲ တဲဝဲ, မါတခီမ့ၢ်လၢန့ၢ်ဘၣ်အီၤန့ၣ် ဆိးက့ၤမးဆိးက့ၤလီၤ တဲဝဲ, တမ့ၢ်လၢန့ၢ်ဘၣ်အီၤ ပန့ၢ်ဘၣ်လၢတၢ်ကလီကလီပူၤတမ့ၢ်ဘၣ် တဲဝဲ, ဘၣ်ဒုးန့ၢ်ပျၢ် တဲဝဲ မ့ၢ်န့ၢ်ဘၣ်ဒီး တအိၣ်ခုအိၣ်ဘီၣ်ဘၣ် ဘၣ်ကွၢ်ဆိးက့ၤဆါဘီဒီယုၢ် တဲဝဲ, သံဒၣ်ဝဲတလီၤကီဘၣ် တဲဝဲ, တကနၣ်ဃုာ်ဘၣ်, တီလီၤသၢဂၤန့ၣ်, တီတီလၢ အအိၣ်အဝ့ၢ်တပၤန့ၣ်န့ၣ် ပ ပှၤတဝီဖိဟဲစံၣ်ဒီးတဂၤလံၤလံၤဒီး တဲ ဖါသူၣ်ဂဲၤဧၢ, တဲဝဲဒၣ် နမိၢ်ဆိးက့နမိၢ်ကသံလီၤ တဲဝဲ, ဘၣ်မ့ၢ်ချ့က့ၤကွၢ်က့ၤအံၤ, မိၢ်မ့ၢ်သံဒုးတဲဝဲပိာ်ဧါ, ဃုလၢအသီတဘၣ်လၢၤဘၣ်, တဲဝဲဒၣ်, မါမ့ၢ်သံန့ၣ် ဃုလၢအသီဘၣ်ဧဲ တဲဝဲ, ပှၤကဘၣ်က့ၤတဲလၢ လဲၣ်တၢ်တထီစု ပျၢ်လီၤဝဲဟီဒ်လီၤ ပှၤပျၢ်လဲၣ်တၢ်ထီစုပျၢ်လီၤကွံာ်ဒီးထံလီၤယွၤကဒါဒီးလၢဃိၣ်လီၢ်ကျိပူၤဒီး က့ၤတုၤလၢအဟံၣ်ဘျီဒီးကွၢ်ဘိဒီးမိၢ်နဘၣ်ပဒၣ်ဒုလီၤ, ဒုးတဘၣ်တၢ်နီတမံၤအမိၢ်တဲ ယအိၣ်ဆူၣ်တ့ၢ်တ့ၢ်ဒီး ဒီးဝဲတဲမ့ၢ်နကသံလီၤတဲဝဲ သံဘၣ် တဲဝဲ တဘၣ်တၢ်နီတမံၤဘၣ် အိၣ်ဒီးတတီၤမၤမၢလီၤမၤမၢက့ၤဃီ, ဘၣ်က့ၤကွၢ်မါန့ၣ် အမါန့ၣ်ဆိးက့ဒီယုၢ်, ဖါသူၣ်ဂဲၤသးဒိၣ်ထီၣ်ဝဲဒီတယၢ်န့ၣ် တၢ်မါဃီဒုးနီၣ်ဘၣ်သးမၤသးမိၢ်ဒၢဒၢ အတၢ်န့ၣ်ကန့ၢ်လၢနွံလါဃိးလါလၢန့ၣ်လံယဲၢ်, ဒီးပျၢ်ဝဲဖးဒိၣ် တဲဝဲ န့ၣ်ဘၣ်တနၤဒီး ဘၣ်ဒုးဘၣ်ယၤ, က့ၤမ့ၢ်လၢ န့ၢ်ဘၣ်တနၤကအိၣ်မုာ်မုာ်ခုၣ်ခုၣ် ဘၣ်ကွၢ်န့ၣ်ဆိးက့ဒီယုၢ်တဲဝဲ, ယအဲၣ်နၤတကဲလၢၤဘၣ် ယကဟးလီၤဘျီညါအီၤ ဖါသူၣ်ဂဲၤဂီၤကၢ်ထီၣ်ဝဲအကဆီန့ၣ် ဖဝီၢ်အကဆီခိၣ် နီၢ်တယၢ်ဃီဒုးလူၤယိထုးက့ၤအီၤန့ၣ် ဖါသူၣ်ဂဲၤဧၢ စံၣ်လီၤ တဲဝဲဒၣ် ဘၢတစံၣ်လီၤလၢၤဘၣ် ယကဟးလီၤ တဲဝဲ ဘျီညါ ယတက့ၤလၢၤလၢယမိၢ်ယပၢ်အိၣ်လၢၤဘၣ် ယတအိၣ်လၢၤတနၤဘၣ် တဲဝဲ ယကဟးလၢယကစၢ်ဟးဘါလီၤ ဒီးအၢထီၣ်ဒီးကဆီတဒုပျၢ်ထီၣ်ဝဲတီၢ်နီၢ်ကစၢၢ်န့ၣ်, ပျၢ်ထီၣ်နီၢ်တယၢ်ဃီဒုးလူၤဝဲန့ၣ် လူၤ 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 လူၤတကဲလၢၤဘၣ်ဒီး တၢ်မိၢ်ဒၢဒၢပှၢ်ဟီၣ်ဒီး ဒီးဘၣ်သးအီထံလၢခွံခိၣ်လၢလူၤခိၣ်အီၤဒုး ထံတအိၣ်နိတအိၣ်ဒီးတၢ် ပှၤအံၤ တဲလၢဖါသူၣ်ဂဲၤအိၣ်ခိးကွၢ်ယၤဖဲန့ၣ်မး တဲဝဲဒၣ် ယဘၣ်သးအီထံတကဲလၢၤဘၣ် တဲဝဲ တဲဝဲ ခိးတၢ်တမုာ်ဘၣ် ယကဒ်လီၤ တဲဝဲ, နီၢ်တယၢ်လူၤ လူၤလူၤအီၤတုၤလၢ တၢ်လီၢ်ကစၢၢ်တဖျၢၣ်န့ၣ်ခိၣ်ဘျီဒုး ကွၢ်လီၤဝဲဒၣ် ကွၢ်ထွဲဖါသူၣ်ဂဲၤခံန့ၣ်ဖျါ တဲလၢဖါသူၣ်ဂဲၤန့ၣ် ဖါသူၣ်ဂဲၤဧၢ, ယလူၤနၤတကဲလၢၤဘၣ် တဲဝဲ, ယကလူၤနၤတုၤဖဲအံၤလီၤ တဲဝဲဒၣ်. နလဲၤလၢညါန့ၣ်န့ၣ် တဲဝဲဒၣ်, မ့ၢ်နကဆီန့ၣ်န့ၣ် သံကွၢ်မးန့ၣ် တဲဝဲ, နလဲၤလီၤဘျၢၣ်အီထံန့ၣ် နလီၤရံးသံကွၢ်လၢတၢ်လူၢ်လၢ်န့ၣ် တဲဝဲ. ဒီးအဝဲလူၤဝဲတကဲလၢၤဘၣ်ဘျီဒီး ဒၢပှၢ်ယါန့ၣ်ဘျီဒီး အဝဲဖီၣ်န့ၢ်ဝဲတဒိးအူၣ်ဂီၤတဖျၢၣ် ဆီလီၤဝဲဒၣ်န့ၣ် ထံးထၣ်ဝဲဖါသူၣ်ဂဲၤဝံၤဘျီဒီး ရၤလီၤဝဲခိၣ်သၣ်ဃံဆူၣ်န့ၣ်န့ၣ် တီၢ်လီၤတဒိးအူၣ်ဂီၤခိၣ်ဝဲသံဝဲဖဲတၢ်လူၢ်ခိၣ်န့ၣ် ကဲထီၣ်က့ၤဝဲတၢ်လူၢ်န့ၣ် ပှၤကိးဝဲနီၢ်တယၢ်န့ၣ် တုၤန့ၣ်တဘျီဖါသူၣ်ဂဲၤလဲၤဒီးလဲၤလဲၤလဲၤလၢညါတကုာ်ဒီး အကဆီန့ၣ်လဲၤလီၤတၢ်လူၢ်တစဲးဖိဒီး မ့ၢ်အခီၣ်တပျၢ်အတၢ်ပလီၢ်ရံးလီၤဒီးသံဒီးဝဲန့ၣ် သံဘျီဒုး ဒီးဘၣ်သးအီထံတၢ်ဒုးကလဲၤလီၤဘျၢၣ်အီထံဒ်အခီၣ်တပျၢ်ယါလဲၣ် တဲတဘၣ်ဘၣ်. အဝဲခီၣ်တပျၢ်ခိၣ်သၣ်ဃံကဘၣ်ထံးလိၣ်လိၣ်ဘၣ်ဒီး ပသံဝဲဖဲအကဆီဆဲးလါန့ၣ် ကဲထီၣ်ဒီးဝဲတၢ်လူၢ်န့ၣ်န့ၣ် ပှၤကိးက့ၤဝဲလၢၢ်ကဆီန့ၣ်န့ၣ် သုမ့ၢ်အဲၣ်ဒိးလဲၤထံၣ်ဒီး ပှၤကိးနီၢ်တယၢ်န့ၣ်န့ၣ် နလဲၤကွၢ်လၢပအိၣ်တခီပၤန့ၣ်န့ၣ် ဒ်သိးပှၤမံနီၤဒီဂၤလီၤ. မ့မ့ၢ်လၢဖါသူၣ်ဂဲၤကဆီဃီဒုး နလဲၤကွၢ်ကဒါလၢပအိၣ်တခီပၤယ့ၣ်လီၤ. နကွၢ်ဒုးကဆီဒီဒုး တၢ်လူၢ်ဖးဒိၣ်ဖျၢၣ်န့ၣ် မ့ၢ်အဲၣ်ဒိးထံၣ်န့ၣ် သုလဲၤကွၢ်န့ၣ်လီၤလၢပတဝီဃီန့ၣ် ဒီးဖါသူၣ်ဂဲၤန့ၣ်န့ၣ် အစိၤ တၢ်လၢပျၢၤဒုးကတၢၢ်ဝဲဖဲယ့ၣ်လီၤ. အိၣ်က့ၤဝဲဒၣ်လၢ အဖိခွါဝါထိးမဲလၢနီၣ်ဂံၢ်ယဲၢ်တကူၣ်န့ၣ် အိၣ်ခိးကနၣ်ဒီး ဒီးပကတဲကတၢၢ်က့ၤဖးသူၣ်ဂဲၤဖဲအံၤလီၤဒီး ပုၢ်ဖိဝဲၢ်ဖိတရူးတရၣ် ဖိဒိၣ်ကၢ်လံၤ ကၠီနီၢ်ပုၢ်ဒ့ကိးဂၤဒဲး မ့ၢ်နၢ်ဟူဘၣ်ဖုဖုနီၢ်တယၢ်အတၢ်လၢပျၢၤဒီး ဝံသးစူၤ ဟ့ၣ်ဂံၢ်ဟ့ၣ်ဘါစၢၤ ကိးလဲၣ်ကိးဆဲးစၢၤယ့ၣ် ဒီးယွၤကဆိၣ်ဂ့ၤသု ယွၤကလဲၤတၢ်ဒီးသု ထီဘိလၢသုတၢ်အိၣ်မူပူၤန့ၣ်တက့ၢ်. တၢ်ဘျုး.